နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်တခါ လၢယအဲၣ်ဒိးဟဲဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်ဝဲန့ၣ် ယဟံးန့ၢ်လၢ AEC ASEAN News နီၤ. AEC ASEAN News န့ၣ် ကွဲးလီၤဝဲဒၣ်ဖဲမဟါနီၤ လါထီၣ်အသီ 30 ဖဲမုၢ်နၤခီ 9 နၣ်ရံၣ် 27 မံးနံးန့ၣ်လီၤ. ကွဲးဝဲဒၣ်ဒ်အံၤနီၤ, အဝဲဒၣ် bus ကါခံကထၢတဘ့ၣ်နီၤ လၢအတီဝဲဒၣ်ပှၤကီၢ်ပယီၤဖိ 64 ဂၤန့ၣ် အူအီၣ်ဝဲဒၣ်နီၤ, ပှၤကီၢ်ပယီၤဖိ 64 ဂၤန့ၣ် တဲဝဲဒၣ်ဘၣ်ကရီတဖိမး ခိၣ်ဘၣ်ထံးခိၣ်စံၣ်ကျိၤသးလၢကါပူၤကယၤန့ၣ်လီၤ. ဖဲ 30 6 2019 အဝဲဒၣ်ပၢၤကီၢ်ဖဲတၢ်လီၢ်ကိးဝဲဒၣ်လၢမဲၢ်ထီနီၤ, မဲၢ်ထီန့ၣ် ခီပညီအိၣ်လၢ တၢ်တကပၤလၢကဟဲက့ၤကဒါလၢမဲၢ်ဆီးန့ၣ် အဝဲဒၣ်ဒိးန့ၢ်ဘၣ်ဝဲဒၣ်လီပျံၤနီၤ, ဒိးန့ၢ်ဘၣ်လီပျံၤလၢ ကါ bus ကါတဘ့ၣ်နီၤ ခံကထၢ အလွဲၢ်န့ၣ် ဝံသးစူၤ အလွဲၢ်န့ၣ် orange အလွဲၢ်နီၤ, ဘီဘီဂီၤဂီၤ bus ကါခံကထၢတဘ့ၣ်န့ၣ် တီဝဲဒၣ်ပှၤကီၢ်ပယီၤဖိနီၤ สัญชาติเมียนมา တဲဝဲဒၣ် ต่างด้าวสัญชาติเมียนมา လၢကဟဲက့ၤကဒါဆူဝ့ၢ်မဲၢ်ဆီးနီၤ, ဒီးဖဲတုၤဝဲဒၣ်တၢ်လီၢ်တချုးတုၤဖဲကိးဝဲဒၣ်ဒီရူၢ် တၢ်လီၢ်လၢမီတကါ လီၤတကျၢၤမီတကါဘၣ်ထံးကါဘၣ်ဒိတလီၢ်လီၢ်တၢ်လီၢ်တတီၤန့ၣ် ဟဲက့ၤဝဲဒၣ်တချုးတုၤဖဲန့ၣ်ဘၣ်န့ၣ် လၢ Asia အကျဲနီၣ်ဂံၢ် 12 ตำบลแม่ท้อ တဲဝဲဒၣ်အိၣ်ဝဲဒၣ်ဖဲတၢ်ဆၢကတီၢ်လၢကါဝဲန့ၣ် ဟဲက့ၤထီၣ်ကစၢၢ်အဖၢမုၢ်လီၤ. တချုးတုၤဝဲဒၣ်ဖဲဒီမူစၢဘၣ်န့ၣ် 3 ကံလိ, ဒီမူစၢန့ၣ်ဖဲ မၠီၣ်ဆါတၢ်အလီၢ်န့ၣ်နီၤ မူစၢ market န့ၣ် တချုးတုၤဘၣ် 3 ကံလိန့ၣ် ကါတဘ့ၣ်န့ၣ် တဲဝဲဒၣ်အိၣ်ဝဲဒၣ်ကဲၤထီၣ်ဝဲဒၣ် လၢအလီၢ်ခံ, အလီၢ်ခံန့ၣ်ကဲၤထီၣ်ဝဲဒၣ် အဃိသတးဒီးန့ၣ်ဒီး ကဲၤထီၣ်န့ၣ် ကဲၤထီၣ်ဖးဒိၣ်ညါ အဝဲဒၣ်ကဲၤအထီန့ၣ် ကဘၣ်တချံညါ, အကဲၤထီၣ်ဝဲဒၣ်န့ၣ် ကဘၣ်တချံညါ မ့ၣ်အူကဲၤန့ၣ်, အဃိသတးဒီးပှၤနီၣ်ကါန့ၣ်ဒီး ဘၣ်ကရီပတုာ်ဝဲဒၣ်မီတကါ, ပတုာ်ကါဘျီန့ၣ်ဒီး အဝဲ ဘၣ်ပတုာ်ဝဲဒၣ်လၢစုစ့ၣ်တခီ, ဒီးဖဲမ့ၣ်အူကဲၤထီၣ်ဆၢကတီၢ်ခါန့ၣ် တဲဝဲဒၣ်ပှၤကီၢ်ပယီၤဖိလၢအအိၣ်လၢကါပူၤ 64 ဂၤ, ပၣ်ဃုာ်စ့ၢ်ကီးဒီးပှၤဖိသၣ်တဂၤ တဲဝဲဒၣ်တဆၢညါန့ၣ် ကရီဟဲကၠီလီၤဝဲဒၣ်လၢမီတကါပူၤထံၣ်န့ၣ်, ပှၤလၢအထံၣ်တၢ်သ့ၣ်တဖၣ်န့ၣ်နီၤ ပှၤလၢအနီၣ်ကါလဲၤထီၣ်လဲၤလီၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး အဂုာ်ကျဲးစၢးပတုာ်ကါ, ပတုာ်ကါဘျီန့ၣ်ဒီး ကရီတဲဘၣ်ဝဲဒၣ်ပၢၤကီၢ် ပှၤဘၣ်မူဘၣ်ဒါလၢအအိၣ်ဘူးအိၣ်တံၢ်ဖဲန့ၣ်သ့ၣ်တဖၣ်န့ၣ် လၢထံၣ်ဝဲဒၣ်မီတကါန့ၣ် အူအီၣ် ဒီးတကးဒံးစ့ၢ်ကီးဘၣ်နီၤ တနီၤနီၤန့ၣ်ဒီး လဲၤမၤစၢၤဝဲဒၣ်, ပကတဲတ့ၢ်မးလၢလဲၤတိစၢၤလဲၤမၤစၢၤပှၤလၢအဟဲက့ၤစံၣ်လီၤလၢ မီတကါပူၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဒီးပှၤလၢအသံသ့ၣ်တဖၣ်န့ၣ် တဒိးန့ၢ်ဘၣ်တၢ်ပာ်ဖျါဝဲဒၣ်နီတဂၤဘၣ်န့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး တနီၤနီၤန့ၣ် တသ့ဖဲအသ့တဲဝဲဒၣ်, ဖဲအထံၣ်ဝဲဒၣ်တၢ်ဂ့ၢ် တၢ်ကဲထီၣ်သးသ့ၣ်တဖၣ်န့ၣ်ဒီး တနီၤနီၤန့ၣ် ကဲပှၤလၢအကွၢ်စၢၤကါနီၤ လၢတၢ်လ့ထီၣ်လ့လၢာ်သ့ၣ်တဖၣ်န့ၣ် ဒ်သိးဒီးကါလၢအစံၣ်ထီၣ်စံၣ်လီၤန့ၣ် သုတပတုာ်ကွၢ်တၢ်တဂ့ၤ, ခဲကီးကါလၢအဟဲထီၣ်က့ၤလၢတၢ်လီၢ်ခံသ့ၣ်တဖၣ်န့ၣ် အလဲၤထီၣ်က့ၤကစၢၢ်တန့ၢ်လၢၤဘၣ် ကကတ့ၤဘၣ်ဖုး, အဃိသတးဒီး ဒ်သိးဒီးကါသ့ၣ်တဖၣ်န့ၣ် ကဟးထီၣ်ဟးလီၤပျီပျီရှဲရှဲအဂီၢ်န့ၣ် ပှၤသ့ၣ်တဖၣ်န့ၣ် မၤစၢၤသကိးလိာ်သးန့ၣ်လီၤ. ဒီးတဲဝဲဒၣ်ကၣ်ဂ့ၤ, ဘူၣ်ဂ့ၤကၣ်ဂ့ၤဒိၣ်မး လၢတၢ်ဘၣ်ဒိဘၣ်ထံးတဘျီညါအံၤန့ၣ် ပှၤလၢအဘၣ်ဒိတအိၣ်ဘၣ်, ပှၤလၢအသံတအိၣ်စ့ၢ်ကီးဘၣ်, ကိးနီၢ်ဂၤဒဲးန့ၣ် ဟဲက့ၤဃ့ထီၣ် ဟဲက့ၤစံၣ်ထီၣ်ဝဲဒၣ်လၢကါချၢချုးဝဲဒၣ် မုၢ်မုၢ်နီၢ်နီၢ်ကိးဂၤဒဲးန့ၣ်လီၤ. ဒီးတၢ်ကစီၣ်ကွဲးအါထီၣ်ကဒီးတဲဝဲဒၣ်ကါတဘ့ၣ်အံၤန့ၣ် အဘီအဂီၤတဘ့ၣ်အံၤန့ၣ် အဝဲဒၣ်အနီၣ်ဂံၢ်န့ၣ် 30, ခံးဝဲဒၣ်ဝးဝးဃိးခံ, အိၣ်ဝဲဒၣ်လၢနရၤထံဝၣ်, နရၤထံဝၣ်န့ၣ် ကဲဝဲဒၣ် ကီၢ်ရ့ၣ်တဘ့ၣ် လၢအအိၣ်ဘုးတၢ်လိာ်သးဒီးမလ့ၡါအကီၢ်ဆၢ ဟဲက့ၤတီဝဲဒၣ်ပှၤသ့ၣ်တဖၣ်န့ၣ် တဲဝဲမ့ၢ်လၢ ပှၤကီၢ်ပယီၤဖိသ့ၣ်တဖၣ်အံၤန့ၣ် ဘၣ်တၢ်ဖီၣ်န့ၢ်အီၤလၢနရၤထံဝၣ်, ယဆိကမိၣ်သးဒ်ဘၣ်ဒီးကနုာ်လီၤဝဲဒၣ်လၢ မလ့ၡါကီၢ်လၢကလဲၤဃုဖံးဃုမၤလီၤ. ခီဖျိလၢအတၢ်ဂီၤအလံာ်အုၣ်သးတအိၣ်ဘၣ်အဃိသတးဒီးန့ၣ် ပှၤဖီၣ်အီၤချုးဖဲန့ၣ် ဝံၤဘျီန့ၣ် ဘၣ်တၢ်နီၣ်က့ၤကဒါက့ၤအီၤ, တၢ်လၢကီၢ်ကၠီၣ်တဲၣ်ဒီးကီၢ်ပယီၤန့ၣ် အဝဲ ပကတဲဒ်မး အိးထီၣ်ဝဲဒၣ်အတြဲၤအပဲတြီန့ၣ် လၢအလီၤတံၢ်လီၤဆဲးန့ၣ် အိၣ်ဝဲဒၣ်တၢ်လီၢ်ခံတီၤလီၤ, အိၣ်ဝဲဒၣ်မဲၢ်ဆီးဒီးမဲၢ်စဲး, အဃိသတးဒီးန့ၣ် ဒ်သိးဒီးကဘၣ်တၢ်သိၣ်တၢ်သီအဂီၢ်န့ၣ် ကါတဘ့ၣ်န့ၣ် ဘၣ်တၢ်ငါထီၣ်ဝဲဒၣ်အီၤလၢနရၤထံဝၣ်ဖးယံၤဖးထီန့ၣ် ဟဲက့ၤဆှၢ ဒ်သိးဒီးကဟဲက့ၤနီၣ်ဖျိးကွံာ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် လၢမဲၢ်ဆီးပူၤ, ဘၣ်ဆၣ်သနာ်က့ တဲဝဲဒၣ် အဝံသးစူၤအတၢ်န့ၣ် ကဟဲက့ၤလၢမဲၢ်ဆီး ဒီးတၢ်တဘျီညါအံၤန့ၣ် ပၣ်ဃုာ်ဝဲဒၣ်ပှၤကညီဒ်သိးယတဲမုၢ်ကီၢ်န့ၣ် အဂၤ 60 ဘျဲၣ်, အဂၤ 60 ဘျဲၣ်န့ၣ် အပိာ်ခွါန့ၣ်ခဲလၢာ်န့ၣ် 53 ဂၤ, အပိာ်မုၣ်န့ၣ် 11 ဂၤ, ဒီးပှၤဖိသၣ်န့ၣ် ပၣ်ဃုာ်စ့ၢ်ကီးတဂၤ ဒီးပှၤလၢအဟဲက့ၤ ဆှၢဝဲဒၣ်ပှၤကီၢ်ပယီၤဖိတဘျီညါအံၤန့ၣ် ပၣ်ဝဲဒၣ် ပၢၤကီၢ်လၢနရၤထံဝၣ်န့ၣ် အကါတဘ့ၣ်စ့ၢ်ကီး လၢဟဲက့ၤနီၤပိာ်ဝဲဒၣ် ပှၤသ့ၣ်တဖၣ်အံၤန့ၣ်အခံ, ဒ်သိးဒီးဘၣ်ယိၣ်ဘၣ်ဘီဝဲဒၣ်လၢခဲကီး မ့ၢ်ကစံၣ်ဖျိးဘၣ်ဖုးလၢတၢ်ဘၢၣ်တီၤသ့ၣ်သ့ၣ်ဧါ, ပၣ်ဃုာ်ဒီးပၢၤကီၢ်ကါတဘ့ၣ် လၢဟဲက့ၤပိာ်ဝဲဒၣ် ပှၤကီၢ်ပယီၤဖိလၢကါအူအီၣ်သ့ၣ်တဖၣ်အံၤအခံစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်အသး ဖဲမဟါတနံၤ, ဖဲမဟါတနံၤ အဝဲပကတဲတ့ၢ်မးလၢ မ့ၢ်တၢ်ကစီၣ်တခါ လၢဘၣ်တၢ်လီၤသကိးမးဝဲပြးပြးပြးကလာ်န့ၣ်လီၤ. မ့ၢ်ဝံၤဘျီန့ၣ် ယကဟံးန့ၢ်ဒီးတၢ်ကစီၣ်လၢဘီကီငါလၢတကစဲးဖိကဒီး, ယကတဲပၠးဒီပုၢ်ဒီဝဲၢ်သ့ၣ်တဖၣ် အဝဲကွဲးဝဲဒၣ်ဒ်အံၤ, ဘီကီငါလၢန့ၣ် အဝဲဒၣ်ကွဲးဝဲဒၣ် ဖဲတနံၤညါအံၤလီၤ. 1 7 2019 ကွဲးဝဲဒၣ်ဒ်အံၤ တဲဝဲဒၣ် สำนักงานผู้บัญชาการสูงสุด ပယီၤသုးအတၢ်လီၢ်ဒိၣ်ကတၢၢ်လၢန့ၣ်ပံၤဒီး ပယီၤအသုးသ့ၣ်တဖၣ်န့ၣ် အဝဲဒၣ်ကတိၤလီၤဝဲဒၣ်လၢတဲဝဲ ကသုးအါထီၣ်ဝဲဒၣ်တၢ်ဆၢကတီၢ် လၢတၢ်လီၢ်သုးအလီၢ်န့ၣ် ယဲၢ်တီၤ လၢကီၢ်ပယီၤပူၤ, ယဲၢ်တီၤန့ၣ် ဒ်အမ့ၢ်ဝဲဒၣ်ကခ့ၣ်အကီၢ်စဲၣ် ဒီးယိၤဒိၣ်အကီၢ်စဲၣ်န့ၣ်လီၤ. ကသုးယံာ်ထီၣ်ဝဲဒၣ်တၢ်ဆၢကတီၢ်န့ၣ် တဲဝဲဒၣ်မ့ၢ်လၢ ပှၤသုးဖိပယီၤသုးသ့ၣ်တဖၣ်န့ၣ် အဝဲဒၣ်ကမၤဝံၤမၤတဲာ်က့ၤဝဲဒၣ်ကလုာ်ဒူၣ်လၢအဖီၣ်တၢ်စုကဝဲၤသ့ၣ်တဖၣ်လၢအတ ဆိုင်းထိုးလီၤတၢ်မုာ်တၢ်ခုၣ်ဘၣ်သ့ၣ်တဖၣ် တဲဝဲဒၣ်ဒ်န့ၣ်. အဃိသတးဒီးသုးယံာ်ထီၣ်ဝဲဒၣ်လၢအကသဂၢၢ်အကသုးကျဲၤဝဲဒၣ် ကလုာ်ဒူၣ်သ့ၣ်တဖၣ်န့ၣ် တုၤဝဲဒၣ်လၢ လါ August 31 သီတၢ်တနံၣ်ညါအံၤ သုးယံာ်ထီၣ်ဝဲဒၣ် အခီပညီန့ၣ် တယာ်ဝဲဒၣ် ဆူမဲာ်ညါခံလါကဒီးဒီးအတၢ်န့ၣ်ကဝံၤလီၤကန့ၣ်မး. တဲဝဲဒၣ်သုးယံာ်ထီၣ်တၢ်ဆၢကတီၢ်န့ၣ် မ့ၢ်ဒ်သိးဒီးအသုဝဲသ့ၣ်တဖၣ်န့ၣ် ကသုးကျဲၤမၤဝံၤမၤတဲာ်က့ၤဝဲဒၣ်ကလုာ်ဒူၣ် လၢအသမၢဝဲဒၣ်တၢ်မၤတၢ်ပတုာ်တၢ်ခးသ့ၣ်တဖၣ်န့ၣ် ဒ်သိးဒီးပဒိၣ်အတၢ်ပာ်ပနီၣ်ဃာ်အသိးလၢ 2020 န့ၣ် တဲဝဲဒၣ်တၢ်ခဲလၢာ်ခဲဆ့န့ၣ် ကဘၣ်ဘၣ်လီၢ်ဘၣ်စးက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. အခီပညီန့ၣ် ပှၤထံကီၢ် ဒီးကလုာ်ဒူၣ်သ့ၣ်တဖၣ်န့ၣ် ကဘၣ် ပကတဲကမး ဘၣ်ဂီၤဖီၣ်ဒွဲက့ၤ တၢ်ပူထီၣ်လီထီၣ် ပှၤလၢအပူထီၣ်တၢ်သုတအိၣ်လၢၤတဂ့ၤ အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးပဘၣ်ခိးကွၢ်နီၤ အတၢ်န့ၣ်မ့ၢ်ကဝံၤနီၤ ယၤယဆိကမိၣ်သးလၢတဝံၤဘၣ်. အဝဲဒၣ်အံၤ တနံၤညါအံၤန့ၣ် မ့ၢ်ဝဲဒၣ်တၢ်ကစီၣ်ခံခါ လၢအဲၣ်ဒိးဟဲဒုးသ့ၣ်ညါ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.